ဂီၤနံၤဟါနၤလၢအဂ့ၤ, ဒုးသ့ၣ်ညါသုတၢ်တခါ အဝဲမ့ၢ်ဒၣ် PDF တ့ဝဲဒၣ်မ့ၣ်ပိၢ်တခါမး, တ့ဝဲမ့ၣ်ပိၢ်တခါအံၤဘျီန့ၣ် ဒ်သိးလၢ အလဲၤတ့ၢ်လီၤဝဲဒၣ်လၢ ပယီၤဒုၣ်ဒါသ့ၣ်တဖၣ်အတၢ်လီၢ်န့ၣ်, ဒီးတ့ဝဲမ့ၣ်ပိၢ်တခါန့ၣ် တ့ဝဲဒၣ် ခီပညီကစၢ်ထွံၣ်အန့ၣ်ဝဲလီၤ တ့ဝဲလီၤ. တ့ဝဲဒၣ်အကလုာ်ကလုာ်ဖဲအံၤ ဒ်သိးယပာ်လီၤအသိးန့ၣ် အဝဲမၤဝဲဒၣ် အိၣ်ဒီးအပာ်ကးက့ၤ အိၣ်ဒီးအခိၣ်က့ၤ အိၣ်ဒီး ခီပညီယါအံၤအိၣ်လၢတၢ်ကိးပူၤ အိၣ်ဒီးပှၤသးမတၤမး ဖဲတၢ်ကိးန့ၣ် အဝဲသ့ၣ်တ့ဝဲဒၣ်ဒ်အံၤ, ဒီးတုၤလၢ တ့ဝဲဒၣ်ဝံၤလီၤန့ၣ် အဝဲ သူဝဲဒၣ် drone မး drone သ့ၣ်တဖၣ်န့ၣ် သူဝဲလီၤကၢထီၣ်တၢ်လၢ drone အခးလၢ်ဘျီဒီး မၤဝဲဒၣ်ဒ်သိး အိၣ်ဒီးအခလိာ်န့ၣ်မး, တုၤလၢ ပျၢ်ယူၤဝဲဒၣ် drone န့ၣ် ခီပညီ သူဝဲဒၣ် drone ဟါအံၤမး, drone ကၢထီၣ်ဒၣ်လၢအဝဲ drone ခးလၢ်ဖဲန့ၣ်, ဒီးအဝဲသ့ၣ်ပျၢ်ယူၤဝဲဒၣ် ပျၢ်ယူၤဝဲဒၣ် drone လဲၤလိၤလၢ ဒုၣ်ဒါဖီခိၣ်ဘျီန့ၣ် အဝဲ န့ၢ်လီၤဝဲဒၣ်အခလိာ်လၢ အလီၤတဲာ်ဟါန့ၣ်မး ပျၢ်လီၤဝဲဒၣ် အဝဲဘိဖဲန့ၣ်ဘျီဒီး ဘိန့ၣ်လီၤတဲာ်ဝဲဒၣ်ဆူ အဝဲဒုၣ်ဒါအိၣ်တၢ်လီၢ်န့ၣ်လီၤ. အဃိသတးသူဝဲဒၣ်တၢ်အီၣ်မ့ၤကစီဒီ တၢ်ကဲလိာ်ထီၣ်ဘျီလံ အဝဲန့ၣ်မ့ၢ်ဒၣ် တခါလၢအဝဲသ့ၣ်လဲၤတ့ၢ်လီၤဝဲဒၣ်ဒီး မ့ၣ်ပိၢ်သ့ၣ်တဖၣ်လီၤဝဲဒၣ်လၢဒုၣ်ဒါအိၣ်ဒ်လဲၣ်မး, အဝဲမ့ၢ်ဒၣ်တခါလၢ အဝဲ PDF သ့ၣ်တဖၣ်ဒုးအိၣ်ထီၣ်ဝဲဒၣ် အဝဲမ့ၣ်ပိၢ်ဒီးသူဝဲဒၣ် drone လၢကလဲၤတ့ၢ်လီၤဝဲလၢဒုၣ်ဒါအိၣ်န့ၣ်လီၤ.